အိၣ်ဆူၣ်ချ့ကိးဂၤ R2K ခွဲးလ့လိာ်ဘၣ်ဒိနၤတၢ်ဖိခဲလၢာ်, တနံၤ 2026 နံၣ် လါမၢ်ၡး 9 သီနံၤ လၢ R2K ခွဲးလ့လိာ်တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုး commission သုးလဲၤနုာ်လီၤသုးကျိၤဆူချၢၣ်လွံၢ်ထူၣ်ကီၢ်ဆၣ်အပူၤဝံၤ လီၢ်ကဝီၤကမျၢၢ်တဖၣ်ဘၣ်တၢ်ဖီၣ်န့ၢ်ဆူၣ်မၤသံဝဲအိၣ်ထီၣ်တၢ်ကစီၣ်, တၢ်မ့ၢ်တတီၣ်ဖျါထီၣ်လီတဲစိအလံာ်အလဲၢ်ဘၣ်န့ၣ် တဒုးသူဝဲလီတဲစိတၢ်ဆဲးကျိးလၢၤဘၣ်အဂ့ၢ် သုး commission ဘိးဘၣ်ရၤလီၤတၢ်ကစီၣ်, တၢ်တဆါန့ၣ် ကီၢ်ပယီၤစဲးသိလၢၤဘၣ်အဂ့ၢ် မဲဆီးအသိကျါဘိးဘၣ်ရၤလီၤတၢ်ကစီၣ်ဒီး ကပာ်ဝဲကၠါဖၠၣ်ဒ်ထံကီၢ်ခီဂာ်ကွီၢ်မ့ၢ်အသိးဒီး Trump ကဒုးလီၤပှီၢ်ကွံာ်ဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ပကိကီၢ်ခီ ချၢၣ်လွံၢ်ထူၣ်ကီၢ်ရ့ၣ်အပူၤ သုး commission သုးလဲၤနုာ်လီၤသုးကျိၤဝံၤ ကမျၢၢ်အဂၤ 10 ဘၣ်တၢ်မၤသံအီၤဒီး ပှၤဘူးထီၣ် 100 ဂၤဃၣ်ဃၣ် ဘၣ်တၢ်ဖီၣ်န့ၢ်ဆူၣ်ဃာ်ဝဲအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. စးထီၣ်လၢလါမၢ်ၡး 5 သီ ဂီၤ 7 နၣ်ရံၣ်ဆၢကတီၢ် သုး commission အသုးကျိၤဂံၢ်ဘါအိၣ် 400 ဂၤဃၣ်ဃၣ် လဲၤနုာ်လီၤဝဲသုးကျိၤဆူချၢၣ်လွံၢ်ထူၣ်ကီၢ်ရ့ၣ် ထံပူလူၢ်ဒီးဖံးဟံၣ်လူၢ်သဝီတဖၣ်အပူၤန့ၣ်လီၤ. သုး commission အသုးလဲၤနုာ်လီၤဝဲဖဲထံပူလူၢ်သဝီအပူၤဆၢကတီၢ် မၤသံဝဲပိာ်မုၣ်ဒီးဖိသၣ်တဖၣ်ပာ်ဃုာ် လီၢ်ကဝီၤဖိဘူးထီၣ် 30 ဂၤဃၣ်ဃၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပှၤလၢအသံတဖၣ်အကျါ ဖိသၣ်ပိာ်မုၣ်သီခါတဖၣ်ပာ်ဃုာ်ဝဲအဂ့ၢ် ဒူသဝီအဂၤတဖျၢၣ် လီၢ်ကဝီၤဖိတဂၤလၢအသ့ၣ်ညါဝဲ တၢ်ကဲထီၣ်သးအတၢ်အိၣ်သးတဂၤစံးဝဲန့ၣ်လီၤ. ဖဲလၢလဲၤနုာ်လီၤသုးကျိၤဆၢကတီၢ် သဝီဖိလၢအိၣ်ကးတံာ်အသးတဖၣ် လီၢ်ကဝီၤဖိဘူးထီၣ် 100 ဂၤ သုး commission သုးဖီၣ်ဃာ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲလၢနုာ်လီၤသုးကျိၤဆၢကတီၢ် ပှၤလီၢ်ကဝီၤဖိတဖၣ်အိၣ်ကးတံာ်အသးလီၤ. ကအိၣ်ညါဘူးထီၣ် 100 ဂၤဃၣ်ဃၣ်လီၤ. တနီၤန့ၣ် က့ၤကိးဝဲဆူအဝဲသ့ၣ်ဆီလီၤဃာ်အသး ဒူသဝီတဖၣ်အပူၤအိၣ်ဝဲအဂ့ၢ် လီၢ်ကဝီၤဖိတဂၤစံးဝဲန့ၣ်လီၤ. တကးဘၣ်သုး commission ပှၤသုးဖိတဖၣ် လဲၤနုာ်လီၤသုးကျိၤဆၢကတီၢ် ဂုာ်ဆူၣ်ပျီဆူၣ်ဝဲကမျၢၢ်တၢ်ဖိတၢ်လံၤတဖၣ်ဖဲ ထံပူလူၢ်ဒီးဖံးဟံၣ်လူၢ်သဝီတဖၣ်ပာ်ဃုာ် သဝီလၢအခိၣ်ဃၢၤတဖၣ်အပူၤစ့ၢ်ကီးအိၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုး commission အတၢ်ရၤလီၤသနူ Telegram channel တဖၣ်အပူၤတခီ ချၢၣ်လွံၢ်ထူၣ်ကီၢ်ရ့ၣ်အပူၤ လီၢ်ကဝီၤဖိအဂၤ 30 ဘၣ်တၢ်မၤသံအီၤတဖၣ်အိၣ်ဝဲအဂ့ၢ် ရၤလီၤဃာ်ဝဲန့ၣ်လီၤ. သုး commission အသုးန့ၣ် စူးကါဝဲဟီၣ်ခိၣ်လိၤဂံၢ်ဘါအါအဂီၢ်တကးဘၣ် စူးကါဝဲကလံၤကျါ drone ကျိဖးဒိၣ်တဖၣ်ဝံၤ လဲၤနုာ်လီၤသုးကျိၤန့ၣ်လီၤ. ဝ့ၢ်ပ့စလိ ခမရ 264 သုးရ့ၣ်, ဝ့ၢ်ပ့နွဲကိ ရွှေဝါသဝီ ခမရ 307 သုးရ့ၣ်ဒီး သုးလၢဆီလီၤဃာ်သးဖဲကၠီၣ်တဂၤတဖၣ်စ့ၢ်ကီး ခးလီၤဝဲကျိဖးဒိၣ်တဖၣ်ဆူအသုးတဖၣ်လၢ လဲၤနုာ်လီၤသုးကျိၤအခိၣ်ဃၢၤန့ၣ်လီၤ. သုး commission အသုးလၢလဲၤနုာ်လီၤသုးကျိၤဒီးတၢ်ဒီသဒၢသုးတဖၣ်အဘၢၣ်စၢၤ တၢ်ဒုးကဲထီၣ်ဝံၤ ခံခီခံကပၤတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်တဖၣ်အိၣ်ဝဲအဂ့ၢ် တၢ်သ့ၣ်ညါဘၣ်လၢတၢ်ဒီသဒၢသုးတဖၣ်အအိၣ်န့ၣ်လီၤ. ခီဖျိလၢသုး commission အသုးလဲၤနုာ်လီၤသုးကျိၤအဃိ ထံပူလူၢ်, ကၠီကိ, ခယူကိ, အ့ကိသဝီတဖၣ်ပာ်ဃုာ် သဝီခွံဖျၢၣ်ပှၤလီၢ်ကဝီၤဖိလၢအကထိတဖၣ်ဘၣ်ဃ့ၢ်ပူၤဖျဲးသးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. စးထီၣ်ဖဲလါအ့ဖြ့ၣ် 1 သီနံၤန့ၣ် လီတဲစိ IMEI နီၣ်ဂံၢ် တၢ်မ့ၢ်တတီၣ်ဖျါထီၣ်အလံာ်အလဲၢ် ဆူသုး commission ပှၤဘၣ်မူဘၣ်ဒါအိၣ်ဘၣ်န့ၣ် တဟ့ၣ်ဒုးသူဝဲလီတဲစိတၢ်ဆဲးကျိးလၢၤဘၣ်အဂ့ၢ် ဖဲလါမၢ်ၡး 5 သီအနံၤန့ၣ် သုး commission ဘိးဘၣ်ရၤလီၤဝဲလီၤ. Mobile စဲးတၢ်ဖိတၢ်လံၤ လီတဲစိလၢတအိၣ်ဒီးတၢ်ဟ့ၣ်တၢ်ပျဲ တၢ်တီၣ်ဖျါထီၣ်အလံာ်အလဲၢ်သနူ CEIR ဘၣ်န့ၣ် တၢ်ကဟ့ၣ်တၢ်ပျဲလၢကသူဝဲဒၣ်ထဲလၢအသီ 30 အတီၢ်ပူၤန့ၣ်လီၤ. တချုးလါမၢ်ၡး 31 သီဘၣ်န့ၣ် တၢ်ကဘၣ်တီၣ်ထီၣ်အလံာ်အလဲၢ်အဂ့ၢ် သုး commission ဘိးဘၣ်ရၤလီၤဃာ်ဝဲန့ၣ်လီၤ. လီတဲစိ IMEI အနီၣ်ဂံၢ်န့ၣ် လၢ CEIR တၢ်မ့ၢ်တတီၣ်ထီၣ်ဃာ်အလံာ်အလဲၢ်ဘၣ်န့ၣ် လီတဲစိတဖၣ်န့ၣ် တၢ်ထၢနုာ်သူဝဲ SIM card တခါဂ့ၤဂ့ၤဒီး သူဝဲတန့ၢ်လၢၤဘၣ်အဂ့ၢ် တဲဝဲန့ၣ်လီၤ. CEIR သနူန့ၣ် မ့ၢ်ဒ်သိးကထၢတၢ်ခိတၢ်သွဲဒ်ထံဂုၤကီၢ်ဂၤမၤဝဲအသိးအဂ့ၢ် သုး commission ပာ်ထီၣ်တၢ်ဂံၢ်ဘၣ်ဆၣ် တၢ်တြီဃာ်အသီအံၤ ထံၣ်ဝဲဒ်သိး တၢ်ကပၢဆှၢဝဲပှၤလၢဘၣ်ထွဲဒီးထံရူၢ်ကီၢ်သဲးပာ်ဃုာ် ထံဖိကီၢ်ဖိကမျၢၢ်တဖၣ်အဂီၢ်လီၤအဂ့ၢ် ပှၤနၢ်ပၢၢ်ပတီၣ်ထီတၢ်သ့တၢ်ဘၣ် ကူၣ်အီၣ်လၢအိၣ်ဖဲဝ့ၢ်တကူၣ်တဲဝဲန့ၣ်လီၤ. မ့မ့ၢ်လၢထံရူၢ်ကီၢ်သဲးတၢ်အိၣ်သးဝဲအံၤဒုး တၢ်ပညိၣ်လၢတၢ်ဘံၣ်တၢ်ဘၢဂ့ၢ်ဝီဒီး တၢ်ဒိးန့ၢ်ခိသွဲအဂီၢ်စှၤဒိၣ်န့ၢ်ဒံး တၢ်လုၢ်ဃုသ့ၣ်ညါဝဲပှၤလၢဘၣ်ထွဲဒီးထံရူၢ်ကီၢ်သဲးတဖၣ်ဒီး တၢ်ဂ့ၢ်အဂုၤအဂၤတဖၣ်အဂီၢ်သ့ဝဲန့ၣ်လီၤ. အပူၤကွံာ်န့ၣ် အိၣ်ဒၣ်မၢဒၣ်ထဲတၢ်ဘၣ်တီၣ်ဖျါထီၣ်ဝဲ SIM card စရီလီၤ. အပူၤကွံာ်တၢ်သူဝဲ SIM card တခါဝံၤ တၢ်တၢၢ်ကွံာ်ဝဲအဃိ လူၤဝဲတသ့လၢၤဘၣ်. အခဲအံၤဖၢနုာ် SIM card တခါဂ့ၤဂ့ၤန့ၣ် IMEI အနီၣ်ဂံၢ်အိၣ်အဃိ မ့ၢ်မတဂၤလဲၣ်န့ၣ် အဝဲသ့ၣ်သ့ၣ်ညါဝဲန့ၣ်လီၤ. တၢ်ကဘၣ်တီၣ်ဖျါထီၣ်စရီအဃိ တၢ်ဂ့ၢ်လၢအရ့ဒိၣ်ဒီး ကျိၣ်စ့တၢ်ဂ့ၢ်တၢ်တဲသကိးအပူၤ တၢ်အိၣ်သးအိၣ်ထီၣ်လၢတၢ်ကဘၣ်ပလီၢ်သးအဂ့ၢ် အဝဲတဲဝဲန့ၣ်လီၤ. လီတဲစိလၢပှၤသူဝဲလၢပှၤအစုပူၤတဖၣ်တခီ တလိၣ်လၢတၢ်ဟ့ၣ်ခိသွဲဘၣ်ဒီး သုကဒီးဝဲကန့ၢ်အဂီၢ် လၢ CEIR အတၢ်ဟ့ၣ်တၢ်ပျဲစရီပူၤ တၢ်ကဖၢနုာ်န့ၢ်ဝဲအဂ့ၢ် CEIR ဒီး CIR သနူ တၢ်တိာ်ကျဲၤပှၤဘၣ်မူဘၣ်ဒါကမံးတံာ် အတၢ်ဘိးဘၣ်ရၤလီၤအပူၤပာ်ဖျါဝဲန့ၣ်လီၤ. လၢတၢ်ဟ့ၣ်တၢ်ပျဲစရီအပူၤ တၢ်ကဖၢနုာ်အမံၤသးအဂီၢ် တၢ်ကဘၣ်ဖၢနုာ်ဝဲကီၢ်ပူၤတၢ်ဆဲးကျိး ခီမနံၣ်အ SIM card တခါခါဝံၤ သူဝဲအဂ့ၢ်တဲဝဲန့ၣ်လီၤ. ကီၢ်ကၠီၣ်တဲၣ်ဝ့ၢ်မဲဆီးအပူၤ လၢသိလ့ၣ်သိကျါတဖၣ်အလီၢ် ဝ့ၢ်ရၤမတံတကပၤ သိလ့ၣ်အါအါဂီၢ်ဂီၢ် ဟဲပှ့ၤသိအိၣ်ထီၣ်ဝဲဝံၤအလီၢ်ခံ ပှၤကွီၢ်ပယီၤဖိသိလ့ၣ်တဖၣ် တၢ်တဆါန့ၢ်ဝဲသိလၢၤဘၣ်အဂ့ၢ် ဖဲလါမးရှး 8 သီအနံၤန့ၣ် ဘိးဘၣ်ရၤလီၤဝဲန့ၣ်လီၤ. လၢကၠီၣ်တဲၣ်ပယီၤကီၢ်ဆၢ တိၢ်နီၣ်ဂံၢ် 1 ကပၤ PTT ကျးစ့ၢ်ကီး ပှၤမၤတၢ်ဖိတဂၤတဲဝဲလၢ စးထီၣ်ဖဲမဟါနံၤန့ၣ် ကီၢ်ပယီၤသိလ့ၣ်တဖၣ် တၢ်တဆါန့ၢ်ဝဲသိလၢၤဘၣ်အဂ့ၢ် တၢ်ဆါန့ၢ်ဝဲကသ့လၢမုၢ်နံၤမုၢ်သီဖဲလဲၣ်စ့ၢ်ကီး တသ့ၣ်ညါဝဲဒံးဘၣ်အဂ့ၢ်န့ၣ်လီၤ. ပှၤနီၣ်သိလ့ၣ်ဖိလၢအိၣ်ဟဲလၢဝ့ၢ်ရၤမတံတဂၤတဲဝဲလၢ တနံၤအံၤလၢမဲဆီးပူၤ သိကျါတဖၣ်လူၤကွံာ်ဝဲဝံၤလၢာ်လံ, တဆါန့ၢ်ဝဲနီတကျးဘၣ်. လၢဝ့ၢ်မဲဆီးချၢ မဲကစၢ်ကျဲတကပၤ ကယံၤတစဲး သိကျါဖဲန့ၣ်တဖျၢၣ်တခီဆါန့ၢ်ဝဲလီၤ. ကျးဝဲန့ၣ်စ့ၢ်ကီး လၢခံတသီဒု ကဒိးန့ၢ်အဂီၢ်တမ့ၢ်ကညီဘၣ်အဂ့ၢ် တဲဝဲန့ၣ်လီၤ. အမဲရကၤဒီးအံၣ်စရ့လးန့ၣ် ဖဲလါဖ့ၤဘြူၤအါရံၤ 28 သီအနံၤ စးထီၣ်ဒုးဃီၤဝဲကီၢ်အံၣ်ရၣ်အဃိ မုၢ်ထီၣ်တၢ်ခၢၣ်သးတကပၤ သုးဂ့ၢ်ဝီတၢ်သဘံၣ်သဘုၣ်တဖၣ်အဃိ ဖဲဟီၣ်ခိၣ်ကွၢ်ဆၢၣ်မဲာ်ဘၣ်ဒီး စဲးသိတၢ်ဂ့ၢ်ကီအကတီၢ် ကၠီၣ်တဲၣ်ပယီၤကီၢ်ဆၢဝ့ၢ်ရၤမတံအပူၤ လၢလါမးရှး 1 သီလံၤလံၤ သိကျါတဖၣ်န့ၣ် ပာ်ပနီၣ်ဆါန့ၢ်ဝဲသိတဖၣ်အဃိ သိလ့ၣ်အါအါဂီၢ်ဂီၢ်လဲၤဆူဝ့ၢ်မဲဆီးဒီး လဲၤမၤပှဲၤသိန့ၣ်လီၤ. လၢဝ့ၢ်ရၤမတံန့ၣ် လၢကီၢ်ပယီၤပူၤတကပၤသိတဟဲအသိး တဒိးန့ၢ်သိလၢကၠီၣ်တဲၣ်တကပၤစ့ၢ်ကီးအဃိ ကွၢ်ဆၢၣ်မဲာ်ဘၣ်ဒီးသိကါထီၣ်ဝံၤ လၢအပူၤကွံာ်တၢ်ဆါခူသူၣ်ဝဲသိတပ့ၢ်ပာ်န့ၣ် လီၤလၢလၢကၠီၣ်တဲၣ်စ့ဘး 7000 ဘျဲၣ်ဒီး လၢကတီၢ်အံၤအိၣ်ထီၣ်လံ 25000 ဘးဘျဲၣ်လံအဂ့ၢ် ပှၤဝ့ၢ်ရၤမတံဖိတဖၣ်တဲဝဲန့ၣ်လီၤ. Online တၢ်လံၣ်တၢ်လီကျိၣ်စ့ ကၠါဖၠၣ်န့ၣ် ကပာ်ဝဲဒ်တၢ်ခီအါထံကီၢ်မၤကမၣ်ကီၢ်မ့ၢ်အသိးဒီး တၢ်ဒုးလီၤပှီၢ်ကၠါဖၠၣ်ဂ့ၢ်ဝီပာ်ဃုာ် ထံကီၢ်လၢတူၢ်လိာ်ဃာ်ဝဲကၠါဖၠၣ်တၢ်ဖံးတၢ်မၤတဖၣ်စ့ၢ်ကီး ကကးတံာ်ဟံးန့ၢ်ဂ့ၢ်ဝီအဂီၢ် အမဲရကၤကီၢ်ခိၣ် Donald Trump ဘိးဘၣ်ရၤလီၤဝဲတၢ်ကလုၢ်လီၤဆီတခါန့ၣ်လီၤ. ထံကီၢ်ခီဂာ်ကွီၢ်မ့ၢ်ကရၢတဖၣ်လၢပညိၣ်ဝဲလၢ cyber ကွီၢ်မ့ၢ် တၢ်လံၣ်တၢ်လီဒီးဃ့ဆူၣ်ဃ့ဆိကျိၣ်စ့ပာ်ဃုာ် အမဲရကၤဟံၣ်ဖိဃီဖိတဖၣ် မုၢ်ကျိၤဝဲၤကွာ်တၢ်ဖံးတၢ်မၤတဖၣ်ဒီး ဂံၢ်ခီၣ်ထံးတၢ်သူၣ်ထီၣ်တဖၣ် တၢ်ကမၤဖျါထီၣ်အဂီၢ် တၢ်ကလုၢ်န့ၣ် ကီၢ်ခိၣ် Trump ဆဲးလီၤဝဲမံၤစဲပနီၣ်ဖဲ လါမးရှး 6 သီအနံၤဒီး ဘိးဘၣ်ရၤလီၤဝဲန့ၣ်လီၤ. ကဒုးလီၤပှီၢ်ဝဲ ကၠါဖၠၣ်ကွီၢ်မ့ၢ်ကဲတဖၣ်အဂီၢ် ဒီကလုာ်တၢ်ထူၣ်ဃူလီၢ်ခၢၣ်သးဝဲၤကျိၤ NCC န့ၣ် တၢ်ပာ်ပနီၣ်အီၤဒ်ဒီကလုာ်အပတီၢ်တၢ်တီခိၣ်ရိၣ်မဲကရၢအသိးဝံၤ ကၠါဖၠၣ်တၢ်ဖံးတၢ်မၤတဖၣ် တၢ်ကမၤတံာ်တာ် တၢ်ကဃုသမံသမိးဝဲ ကဒုးလီၤပှီၢ်ကွံာ်ဝဲလၢာ်လၢာ်ပျီပျီအဂီၢ် ကကွဲးလီၤပာ်လီၤဝဲတၢ်တိာ်ကျဲၤတခါအဂီၢ်စ့ၢ်ကီး နဲၣ်လီၤဃာ်ဝဲန့ၣ်လီၤ. တကးဘၣ်တၢ်စူးကါဝဲ cyber တၢ်သ့တၢ်ဘၣ်ဒီး တၢ်လံၣ်တၢ်လီတၢ်ကွဲန့ၢ်လွဲန့ၢ်တၢ်တဖၣ်န့ၣ် တၢ်ကလိာ်ကွီၢ်ဝဲလၢအဆိအချ့အဂီၢ် နဲၣ်လီၤဃာ်ဝဲဆူစံၣ်ညီၣ်ကွီၢ်ခိၣ်ကျၢၢ်အိၣ်ဝံၤ ကျိၣ်စ့လၢတၢ်မၤန့ၢ်က့ၤလၢကၠါဖၠၣ်အိၣ်တဖၣ် တၢ်က့ၤဟ့ၣ်လီၤက့ၤဆူပှၤလၢဘၣ်ဒိဘၣ်ထံးတဖၣ်အဂီၢ် ပာ်ဃုာ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 2024 နံၣ်အတီၢ်ပူၤ ခီဖျိ cyber တၢ်လံၣ်တၢ်လီတဖၣ်အဃိ ကီၢ်အမဲရကၤထံဖိကီၢ်ဖိတဖၣ်အိၣ်ဘၣ်တၢ်လံၣ်တၢ်လီန့ၢ်ဝဲ အမဲရကၤဒီလၣ် 12.5 billion ဘျဲၣ်ဝံၤ အမဲရကၤထံဖိကီၢ်ဖိ 73 မျးကယၤဘျဲၣ်န့ၣ် ကျိၤကျဲတဘိဘိအဖီခိၣ် ကွၢ်ဆၢၣ်မဲာ်ဘၣ်ဒီး online တၢ်လံၣ်တၢ်လီအဂ့ၢ် စံးဝဲန့ၣ်လီၤ. ဟံၣ်ဝါတၢ်ထုးထီၣ်ပာ်ဖျါအဖီခိၣ် ထံဂုၤကီၢ်ဂၤကွီၢ်မ့ၢ်ကဲတဖၣ်န့ၣ် စူးကါဝဲ AI ပာ်ဃုာ် ချိၣ်စိတၢ်သ့တၢ်ဘၣ်တဖၣ်ဝံၤ မၤဝဲတၢ်ဟုၣ်ဟံးန့ၢ်တၢ်ဂ့ၢ်တၢ်ကျိၤတဖၣ် ကျိၣ်စ့တၢ်လံၣ်တၢ်လီတဖၣ် သွံၣ်ထံဖံးညၣ်ဂ့ၢ်ဝီ တၢ်ဃ့ဆူၣ်ဃ့ဆိကျိၣ်စ့တဖၣ်အဂ့ၢ် ဒီးထံကီၢ်လၢတူၢ်လိာ်ဃာ်ဝဲတဖၣ်စ့ၢ်ကီး ဆီၣ်ထွဲမၤစၢၤဝဲလၢတၢ်ခူသူၣ်အပူၤအဂ့ၢ် စံးဝဲန့ၣ်လီၤ. ကတီၢ်ခဲအံၤန့ၣ် တၢ်ကဒုးလီၤပှီၢ်ကွံာ် ကၠါဖၠၣ်တၢ်ဖံးတၢ်မၤတဖၣ် လၢအိၣ်ဖဲမုၢ်ထီၣ်အ့ရှၢဟီၣ်ကဝီၤပူၤအဂီၢ် အမဲရကၤ Federal တၢ်ဃုထံၣ်သမံသမိးဂ့ၢ်ဝီ Bureau FBI န့ၣ် ပာ်ဖှိၣ်ထီၣ်သးဒီးကၠီၣ်တဲၣ်ပၢၤကီၢ်တဖၣ်ဝံၤ လဲၤမၤတၢ်သမံသမိးဖဲကၠီၣ်တဲၣ်ပယီၤကီၢ်ဆၢအဂ့ၢ် တၢ်သ့ၣ်ညါဘၣ်န့ၣ်လီၤ.